ဟါနၤလၢအဂ့ၤ, ယပှၤကလုာ်ကညီဖိလၢဟီၣ်ခိၣ်ချၢဒီတဘ့ၣ်ညါ, အဆိဆၢဂ့ၤဆၢဝါဘၣ်ယဲသုကိးဂၤလၢ မ်သုကဘၣ်အမုာ်ထီဘိန့ၣ်တက့ၢ်. တၢ်ကစီၣ်လၢသုကဒိကနၣ်အီၤခဲအံၤမ့ၢ်ဝဲ မုၢ်တြီၢ် news တၢ်ကစီၣ်န့ၣ်လီၤ. ဝံသးစူၤအိၣ်ခိးဒိကနၣ်သကိးကိးဂၤဒဲးန့ၣ်တက့ၢ်. တၢ်ကစီၣ်ခိၣ်တီ တၢ်ဒုးကစီၣ်လၢတနံၤဂီၢ် ဖဲလါယထီၣ် 5 သီ 2021 နံၣ် ဂၢၤသးသုးရ့ၣ် 1 အပှၤလဲၤနုာ်လီၤခးစဲးပြဲးပယီၤသုးအိၣ်မဲာ်ခါထၣ်သုးကလၢၤတဘျီ, ဒီးတၢ်မဲာ်ညါတၢ်ကစီၣ်ပာ်ဖျါဝဲလၢဘၣ်ဒိဝဲအသုးရ့ၣ်ခိၣ်တဂၤန့ၣ်လီၤ. မၤကဒီးဖဲလါယထီၣ် 5 သီအနံၤ တၢ်ဒုးကဲထီၣ်ကဒီးခီပူၤဟီၣ်ကဝီၤတဘျီ, ပယီၤသုးဘၣ်ဒိဝဲဒၣ်သၢဂၤ, သုးက့ 5 အစုတီၤဖီလာ်သုးရ့ၣ် 15 နုာ်လီၤခးကဒီးပယီၤသုးဖဲဖၣ်ပူၣ် ခလရ 19 တၢ်လီၢ်တဘျီ ဟီၣ်ကဝီၤတၢ်မဲာ်ညါ ပာ်ဖျါဝဲဒၣ်လၢသံတဂၤကဒီးန့ၣ်လီၤ. ဒီးဖဲလါယူၤထီၣ် 7 သီအနံၤ ဂီၤခီ 11 နၣ်ရံၣ်မံးနံး 50 အဆၢကတီၢ်, ပယီၤသုးအိၣ်ခီပူၤတဒူၣ်ဟဲက့ၤလီၤဆှၢအကသ့ၣ်, ဒီးသုးရ့ၣ် 15 သုးဒ့ 3 အပှၤနုာ်လီၤခိးခးအီၤဖဲစီၤဆ့ဒ့တဘျီ, တၢ်ဘၣ်ဒိအိၣ်တအိၣ်တၢ်တသ့ၣ်ညါအီၤလီၤတံၢ်ဘၣ်အဂ့ၢ်န့ၣ် လီၢ်ကဝီၤတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. တၢ်ကစီၣ်ခိၣ်တီ ပယီၤသုးဒီး BGF သုးဟံးဆူကမျၢၢ်ထံဖိကီၢ်ဖိအသ့ၣ်, ဖဲလါယူၤထီၣ်သီ 10 2021 နံၣ်အနံၤ, ပယီၤသုးဒီး BGF သုးလၢအမ့ၢ် စကခ 8, ခမရ 403, 407, ဒီး BGF 1013, 1014 အိၣ်မးထီဒီး ထွံၣ်သံအုသုးကလၢၤတဖၣ် ဟံးစုပှဲၤသဝီဖိလၢအမ့ၢ် စီၤယဲၢ်သး ဒီးစီၤဖါဃဲၤအသ့ၣ်ဃိးတၢ် လၢတဟ့ၣ်ဝဲအလုၢ်အပှ့ၤနီတဘးဘၣ်, ဒီးတနံၤဃီက့ၤတီဝဲဆူကမၤမိၣ်လၢသိလ့ၣ်ဃုပာ်သၢခိၣ်အဂ့ၢ်န့ၣ် လီၢ်ကဝီၤတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ပယီၤသုးဒီး BGF သုးတဖၣ် စးထီၣ်ဖဲအဟဲနုာ်လီၤဟူးဝဲတၢ်လီၢ်တဖၣ်အံၤ ပှၤဘၣ်ဒိဝဲကမျၢၢ်ထံဖိကီၢ်ဖိတၢ်ခွဲးတၢ်ယာ်အါထီၣ်ဝဲကွ့ၢ်ကွ့ၢ်, တကတၢၢ်ဝဲနီတဘျီဘၣ်ဒီးကစဲးမၤဝဲဆူညါကွ့ၢ်ကွ့ၢ်ကအိၣ်ဝဲဒၣ်န့ၣ်လီၤ. ဖဲလါယူၤထီၣ် 9 သီ 2021 အနံၤ, ပယီၤသုး စကခ 8, ခမရ 407 အပှၤအိၣ်ထွံၣ်သံအုသုးကလၢၤတဒု ခးလီၤကျိဒိၣ်ဆူသွၣ်ခိၣ်လီၤသဝီပူၤ ကမျၢၢ်တၢ်ဖံးအီၣ်မၤအီၣ်လီၢ်သၢဖျၢၣ်, တနံၤဃီသုးက့ 5 သုးရ့ၣ် 102 အပှၤနုာ်လီၤခး BGF သုးလၢအအိၣ်လၢထွံၣ်သံအုတဒု, တၢ်ကစီၣ်ပာ်ဖျါဝဲလၢ BGF အသုးသံဝဲခံဂၤ, ဒီးဘၣ်ဒိဝဲတဂၤ, တနံၤဃီနုာ်လီၤခးကဒီးဝဲဖဲဃီသူပှၢ်တဘျီ ပယီၤသုးသံတဂၤ, ဒီးလၢတၢ်ဒုးကဲထီၣ်အဖီခိၣ် သဝီဖိလၢဘၣ်ဃ့ၢ်ထီၣ်ကွံာ်ဝဲလၢအမ့ၢ် တဒွံခိၣ်သဝီဘၣ်ဃ့ၢ်ထီၣ်ကွံာ်ဝဲလွံၢ်ဒၢး, ဘူဘီခိၣ်ဘၣ်ဃ့ၢ်ထီၣ်ကွံာ်ဝဲခံဒၢးအဂ့ၢ်န့ၣ် ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ.